နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲပယီၤသုးလၢ ကလဲၤထီၣ်ဖၣ်ပူၣ်တဖၣ် ခးကမၣ်လိာ်ကဒါသးကဒဲကဒဲ, သံဘၣ်ဒိဘၣ်ထံးအိၣ်ဒီး ကဘီယူၤအဃိ ဟံၣ်ဃုာ်ဒီးကၠိဟးဂီၤ 13 ဖျၢၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ခိၣ်တီတကုာ်အံၤ ပှၤတၢ်ဖးကွၢ်စၢ် တိခိၣ်တကုာ်ဃီန့ၣ်ဒီး အမၤသးခုပှၤမး, ပယီၤကဒဲကဒဲခး ကမၣ်လိာ်အသးဒီး တၢ်သံတၢ်ပှၢ်ကဲထီၣ် အဝဲန့ၣ်ဒ်ပသးခုဂ့ၤမး, လၢခံတကုာ်ဃီတၢ်ကွၢ်စၢ်နၤ, ပယီၤခးလီၤတၢ်လၢကဘီယူၤဒီးတဲဝဲဒၣ် ဘၣ်ဟးဂူာ်ဟးဂီၤဝဲဒၣ်ကၠိဒီးဟံၣ်သ့ၣ်တဖၣ်န့ၣ်ဒီး 13 ဖျၢၣ်, တၢ်တခါန့ၣ် ပနံၤဂၤတမုာ်ဂၤလၢၤဒီး, တၢ်ကစီၣ်ကွဲးလီၤဝဲဒၣ်ဖဲလါယူၤလံ 17 သီ, 2026, ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပယီၤသုးကျိၤလၢ အဂုာ်ကျဲးစၢးလဲၤထီၣ်ဆူ KNU မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤအံၤ ဖဲမဟါကညီဒီကလုာ်ဂၢၤသးကရၢ KNDO မုၢ်နံၤပှဲၤထီၣ် 79 ဝီတဝီအံၤန့ၣ် တၢ်ဒုးကဲထီၣ်ဝဲဒီးဟီၣ်ကဝီၤဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒိၣ်ဒိၣ်မုၢ်မုၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. မဟါတနံၤ KNDO မုၢ်နံၤ ဘၣ်ဆၣ်သနာ်က့ဒီး တၢ်ဒုးကဲထီၣ်လၢသုးက့ယဲၢ်တကပၤ ပယီၤသုးန့ၣ်ဟဲထီၣ်ဝဲဒီး ပှၤထံၣ်ချုးဆိအီၤအဃိ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ပယီၤသုး လၢအတုၤအိၣ်လၢ အတုၤအိၣ်လၢကတၢၢ်တံၢ်ကရူၢ်ပူၤ ဖးလိဖိသဝီဆၢလၢ် ဖယါကိအံၤတဖၣ် လၢကဆဲးလဲၤထီၣ်ဆူဖၣ်ပူၣ်အံၤအဂီၢ်, ဖဲအဝဲသ့ၣ်နီၤဖးလီၤသုးကျိၤခံဘိလဲၤထီၣ်ဝဲအခါ တၢ်ဒုးကဲထီၣ်ဝဲအဃိ ဖဲပယီၤသုးအံၤ ခးလီၤစၢၤကျိဖးဒိၣ်အခါ လီၤတဲာ်ကဒါက့ၤလၢအဝဲသ့ၣ်ကစၢ်သုးကျိၤပူၤအဃိ သံဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် သုးက့ယဲၢ်ပှၤကတိၤတၢ်ပၢ ပဒိၣ်စီၤထိၣ်ရီဘ့ စံးဝဲန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် သုးက့ယဲၢ်ပှၤကတိၤတၢ်ပၢ, ပကလဲၤကွၢ်ပၠးကွၢ် အဝဲပာ်ဖျါဝဲဒၣ်ကကးအံၤ, တဲဝဲဒုၣ်ဒါပယီၤသုးကျိၤဒု တိကျဲလဲၤလိာ်လီၤ. ခဲအံၤ နီၤဖးလီၤဝဲသုးကျိၤခံဘိ, ကျဲမုၢ်မုၢ်နုာ်တဘိ ဒီးကျဲမုၢ်ထီၣ်တဘိ, မ့မ့ၢ်လၢမုၢ်နုာ်တဘိန့ၣ် ဖဲမဟါလါယူၤလံ 16 သီန့ၣ် ဂုာ်ကျဲးစၢးတိကျဲလဲၤလိာ်လီၤ. မုၢ်နုာ်တဘိန့ၣ် ကဟဲထီၣ်ပှၤထံၣ်ဆိအီၤဘျီ တၢ်ဒုးကဲထီၣ်ဝဲလီၤ. တၢ်ဒုးကဲထီၣ်ဘျီ အဝဲသ့ၣ်ခးလီၤစၢၤဝဲကျိဖးဒိၣ် လီၤဘၣ်ကဒါက့ၤလၢကဒဲကဒဲအပူၤဘျီ သံဘၣ်ဒိဘၣ်ထံးအိၣ်, သံပှဲၤဂၤ ဘၣ်ဒိဘၣ်ထံးပှဲၤဂၤခီ တသ့ၣ်ညါလီၤတံၢ်ဘၣ်. ခီဖျိလၢအဝဲသ့ၣ်လူၤမၤဒၢၣ်ကမျၢၢ်အါတလၢအဃိ တၢ်ဒဲးဘးအီၣ်ကဒါက့ၤ အဝဲသ့ၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဒီးမ့ၢ်မးအဝဲဒၣ် ပဒိၣ်အတၢ်ပာ်ဖျါတဂၤအံၤမ့ၢ်လီၤ. ပှၤဒူၣ်န့ၣ်တၢ်ပှၤတကျိၤဘျုးတကျိၤစၢၤ, ပှၤတယူၤဖံးဘါ ပှၤတမၤကျိၤတမၤကျဲ, တၢ်ဃိသတးဟဲထီၣ်လၢပှၤကညီတၢ်လီၢ်ဘၣ်ဟးလၢတပှီၤကျါန့ၣ် တၢ်တမၤကျဲဒီး တၢ်ဃိသတးလူၤမၤဒၢၣ်ပှၤသဝီဖိတဲ တၢ်ဒဲးဘးအီၣ်ကဒါက့ၤအီၤ ခးလီၤကျိဖးဒိၣ်လီၤတဲာ်လၢအကိးကျါတဲဝဲ သံဘၣ်ဒိအိၣ်, တၢ်တခါန့ၣ် ပှၤယကနၣ်ယစဲးသံတၢ် ပလ့က့ၣ်ဘျုးဂၤဘၣ်လီၤ. ဝံၤဘျီန့ၣ်ဒီးကွဲးဝဲဆူမဲာ်ညါ တဲဝဲဒၣ် လၢန့ၣ်အမဲာ်ညါ တနံၤဃီအံၤ တၢ်ဒုးကဲထီၣ် မုၢ်ဃ့လီၤ 1 နၣ်ရံၣ် 30 မံးနံး တုၤဃီၤလၢ 3 နၣ်ရံၣ်တစု ကဘီယူၤတ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ်လၢထံတဘျုးထၣ်ကရူၢ် ထံလီၤသံးထၣ်သဝီအပူၤအဃိ ကမျၢၢ်ဟံၣ် 12 ဖျၢၣ် ဒီးကၠိတဖျၢၣ် လီၤပှီၢ်ဟးဂူာ်ဟးဂီၤဝဲ အမဲာ်ညါ ထိးတဒု မ့ၢ်တလဲးခံဒု ကျီတဒု ဒီးဆီသံစ့ၢ်ကီးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တနံၤဃီအတီၢ်ပူၤန့ၣ်လီၤ တဲဝဲဒၣ် ခီပညီဖဲ 16 သီနံၤန့ၣ် မုၢ်ဃ့လီၤ 1 နၣ်ရံၣ်တခီတုၤဝဲဒၣ်လၢ 3 နၣ်ရံၣ်န့ၣ်ဒီး ဒီးပယီၤကဘီယူၤလဲၤတၢၤလီၤကဒီးဝဲဒၣ်ကျိဖးဒိၣ်ချံန့ၣ် လွံၢ်ဖျၢၣ်တဲဝဲ, လဲၤလီၤတဲာ်ဝဲဒၣ်လၢသဝီသ့ၣ်တဖၣ်န့ၣ်ဒီး ဘၣ်ဟးဂီၤပှၤဒီး 12 ဖျၢၣ်ကၠိတဖျၢၣ် တကးဒံးဘၣ် တဲဝဲဒၣ် ထိးမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ ကျီမ့ၢ်ဂ့ၤ ဆီမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် တၢ်ကမူၤတၢ်ကမၣ်လိၣ်ဘၣ်စ့ၢ်ဘျးလၢပှၤကျါသံတုၤဘၣ်တဲဝဲဒၣ် ဘၣ်ဃးကဘီယူၤ ဟဲခးလီၤကဒီးတၢ်, တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤတၢ်ဂ့ၢ်န့ၣ် ပဒိၣ်စီၤထိၣ်ရီဘ့ စံးဝဲလၢ မဟါ 16 သီ စးထီၣ်ဖဲ 1 နၣ်ရံၣ် တုၤလၢ 3 နၣ်ရံၣ်ဃၣ်ဃၣ်န့ၣ် ကဘီယူၤဟဲခးလီၤတၢ်ဖဲ ထံလီၤသံးထၣ်သဝီ တၢ်ခိၣ်တၢ်ဃၢၤန့ၣ် ပှၤဟံၣ်ပှၤဃီ မ့ၢ်ဝံၤကၠိစ့ၢ်ကီးဟးဂီၤဝဲအဂ့ၢ်န့ၣ် ပဒိၣ်စီၤထိၣ်ရီဘ့ စံးအါထီၣ်ဝဲန့ၣ်လီၤ. တၢ်ခးလီၤတၢ်လၢပှၤသဝီပူၤဒုးလီၤတံၢ်လီၤ တၢ်သူၣ်ထီၣ်ဒုးဟးဂီၤတၢ်ဃီ ဒီးထိးဆီမဲာ်တဲးလဲးသံတၢ်ဃီ တၢ်ပှၤလုၢ်ဃာ်ဝဲဒၣ်မ့ၢ်အိၣ်လၢဒၢးဖီလာ်ဒုး ကျိလီၤတဲာ်ဒီးတၢ်ကွၢ်ဖဲကဘၣ်န့ၣ် ဘၣ်ထိးထိးသံဘၣ်ဆီဆီသံလီၤ. ဝံၤဘျီန့ၣ်ဒီးအဝဲ ကွဲးကဒီးဝဲဒၣ်ဆူမဲာ်ညါ တဲဝဲသုးက့ယဲၢ်ဟီၣ်ကဝီၤပူၤ ပယီၤသုးအံၤ လၢကထီၣ်မၤအါထီၣ်သုးဂံၢ်ဘါ လၢသုးကလၢၤအိၣ်တ့ၢ်တဖၣ်အပူၤအဂီၢ် စးထီၣ်လၢအဝဲသ့ၣ် ဟဲထီၣ်ဟူးဂဲၤတုၤလၢခဲအံၤ ခးလီၤဝဲကျိဖးဒိၣ် ခးလီၤတၢ်ဒီးကဘီယူၤတပယူာ်ဃီ အဃိ ကမျၢၢ်ဘၣ်ဒိဘၣ်ထံး ဟံၣ်တၢ်သူၣ်ထီၣ် ဆၣ်ဖိကီၢ်ဖိသံ ဘၣ်ဒိဘၣ်ထံးကဲထီၣ်အိၣ်ဝဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တၢ်တခါန့ၣ်ဒုး မ့ၢ်လီၤ တၢ်လီၢ်ကိးတီၤဒဲးဃၣ်ဃၣ်လီၤ လၢပယီၤ မ့ၢ်ခးလီၤတၢ်မ့ၢ်တၢၢ်လီၤတၢ်န့ၣ်ဒီး တၢ်သံတၢ်ဟးဂီၤဂီၤကဲထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဒ်န့ၣ်အသိး ခီဖျိလၢပယီၤသုးကျိၤ အတၢ်ဟဲထီၣ်ဟူးဂဲၤအံၤအဃိ ဒူသဝီကမျၢၢ်လၢအအိၣ်ဖဲကမၤမိၢ်ဖၣ်ပူၣ်အဘၢၣ်စၢၤအံၤတဖၣ်စ့ၢ်ကီး တုၤလၢခဲအံၤ ဃ့ထီၣ်တၢ်ဆၢကတီၢ်ထီၣ်ဘးလၢခံလါဘျဲၣ်လံ ဘၣ်ဆၣ် က့ၤဟံၣ်က့ၤဃီတဘူၣ်ဘၣ် ဟးအိၣ်ဒံးဝဲလၢတၢ်ဘံၣ်တၢ်ဘၢလီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ပာ်တ့ၢ်ကွံာ်အဒၢးအလီၢ်နီၤ ဒီးလၢကတၢၢ်တၢ်ကစီၣ်ကွဲးက့ၤဝဲ တကီၢ်ခါခဲအံၤ ပယီၤသုးသ့ၣ်တဖၣ်အံၤ ထီၣ်ဆူညါတန့ၢ်အိၣ်ဒံးဝဲ ဖဲကတၢၢ်တံၢ်ကရူၢ် ဖးလါဖိသဝီဆၢလး ဖယါကိ တၢ်လီၢ်ဒံးလီၤ. ဒီးဒုးယၤတၢ်ဖ့ၣ်ဆၢစ့ၢ်ကီး ဆဲးကဲထီၣ်ဒံးဝဲလၢခံခီခံကပၤလၢာ် ခံခီခံကပၤအဘၢၣ်စၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးပထံၣ်ဘၣ် အဝဲဖီၣ်လီၤဝဲဒၣ်ဒီးတၢ်ဂီၤသ့ၣ်တဖၣ်ဒီး ပှၤဟံၣ်ခိၣ်သ့ၣ်တဖၣ်စံၣ်မှံစံၣ်ကွံာ်လၢ ဒီးသ့ၣ်ဝၣ်လၢအိၣ်ဖဲတၢ်ကပိာ်တၢ်ကပၤလၢဒုးဘျ့ၣ်လၢကၠီ အဝဲန့ၣ်ဒီးမ့ၢ်ဝဲဒၣ်အကျိဖးဒိၣ်အတၢ်မၤ ဒီးပှၤဟံၣ်သ့ၣ်တဖၣ်န့ၣ်ဒီး ဟံၣ်တ့ထီၣ်ဝဲဒၣ်အဂၢၢ်ကျၢၤလီၤ. ဟံၣ်သ့ၣ်ဘၣ်ကနၤလီၤ. ဒီးလီၢ်ကီၢ်ခံဒိၣ်မးတၢ်တခါအံၤ နကဘၣ်ဃုသ့ၣ်ဃုဝၣ် ကဘၣ်တ့ထီၣ်ကၤလၢအသီတ့ဝံၤဒီး ပှၤဟဲခးလီၤကဒီးဒုး တၢ်ဝဲန့ၣ်တၢ်ကွၢ်ကးလၢကၠီ အဃိသတးဒီးန့ၣ်ဒီး မၤတဘၣ်လၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤလၢ ပပှၤထံဖိကီၢ်ဖိကမျၢၢ်သ့ၣ်တဖၣ် ထံၣ်ဘၣ်သဂၢၢ်ဘၣ်ဝဲဒၣ်လၢထံလီၢ်ကီၢ်ပူၤ တၢ်သဘံၣ်သဘုၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.